ကဲ နံၤလၢအဂ့ၤ ဒီပုၢ်ဒီဝဲၢ် တမူတကိး ပှၤလၢကွၢ်ယတၢ်ကစီၣ်ကိးဒံကိးဂၤ, တနံၤညါအံၤပၢၢ်ထီၣ်စဲးခံတစဲးဖိနၤ, တၢ်ကစီၣ်လၢယဟံးန့ၢ်ဝဲဒၣ်လၢယကဟဲတဲပၠးဂုာ်တံၤသကိးသ့ၣ်တဖၣ်န့ၣ် ယဟံးန့ၢ်ဝဲဒၣ်လၢ Irrawaddy ပယီၤအတၢ်ကစီၣ်ဘၣ်ဆၣ်နာ်က့ဒီး ကွဲးဃာ်ဝဲဒၣ်လၢအဲကလံးအကျိာ် လၢကလီၤဝါအကျိာ်, ဒီးယသူလိာ်ကွဲပၠးကွၢ်လၢ Google Translate န့ၣ် အဟဲထီၣ်လိၤနၤဧၢ, အဃိသတးဒီးန့ၣ်ဒီး ခီဖျိလၢဟဲထီၣ်လိၤအဃိသတးန့ၣ် ယကွဲးက့ၤဝဲဒၣ်လၢယိၤကျိာ်ဃဲဃဲဃဲကလး ဝံၤဘျီယကဟဲတဲပၠးဂုာ်တံၤသကိးဘၣ်ဃးဒီးတၢ်ကစီၣ်တခါအံၤအဂ့ၢ်အကျိၤန့ၣ်လီၤ. ကဲ တၢ်ကစီၣ်တခါအံၤန့ၣ် ဘၣ်ထွဲဘၣ်ဃးလိာ်သးဒီးပခိၣ် ပကီၢ်သူလ့ၤ အဝဲဒၣ်ပှၤပၢၤလီၢ်ဆ့ၣ်နီၤ ပဒိၣ်ကွဲၤထူဝ့ အဝဲဒၣ်တၢ်လဲၤထံၣ်လီၤဝဲဒၣ်သးဒီးဖုၣ်ခီၣ် ပဒိၣ်အခၢၣ်စးတဘျီညါအံၤန့ၣ်လီၤ. အဃိသတးဒီးန့ၣ်ဒီး တၢ်တခါအံၤန့ၣ် လၢကညီအတၢ်ကစီၣ်န့ၣ် ပတထံၣ်ပှၤပာ်ဖျါထီၣ်ဝဲဒၣ်ဘၣ်နၤ, ပှၤလၢအပာ်ဖျါထီၣ်တၢ်န့ၣ် ဒုးမ့ၢ်ဝဲဒၣ် Irrawaddy, Irrawaddy ခီန့ၣ်ဒီး အဝဲလဲၤဟံးန့ၢ်ကဒီးဝဲဒၣ်လၢ Japan အထံဂုၤကီၢ်ဂၤအဝဲၤကျိၤ ပာ်ဖျါထီၣ်ကဒီးဝဲဒၣ်တဘျီ, အခီပညီ Japan ထံဂုၤကီၢ်ဂၤအဝဲၤကျိၤ ပှၤဘၣ်မူဘၣ်ဒါမ့ၢ်တပာ်ဖျါထီၣ်ဝဲဒၣ်ဘၣ် ဘၣ်တဘၣ် ယဆိကမိၣ်သးလၢပတသ့ၣ်ညါ လၢပခိၣ်ပနၢ်သ့ၣ်တဖၣ်လဲၤထံၣ်လိာ်သးဒီးထံဂုၤကီၢ်ဂၤအခိၣ်အနၢ်ဘၣ်န့ၣ်လီၤ. အနီၢ်ကီၢ်န့ၣ်ဒုး ပှၤလဲၤအိၣ်ဖှိၣ်ဝဲဒၣ်န့ၣ် ကြၢးဘၣ်မးလၢကဒုးသ့ၣ်ညါပဝဲဒၣ်ကမျၢၢ်သ့ၣ်တဖၣ်စ့ၢ်ကီး, ဘၣ်မနုၤအဃိသတးလဲၣ် အဝဲလဲၤဝဲဒၣ်န့ၣ် လဲၤဝဲဒၣ်လၢပကညီဒီတကလုာ်အခၢၣ်စး ခီဖျိလၢအဝဲဒၣ်မ့ၢ်ဝဲ ကီၢ်သူလ့ၤပှၤပၢၤလီၢ်ဆ့ၣ်နီၤ အခီပညီလၢကညီဒီတကလုာ်အခၢၣ်စးလီၤ. အဃိသတးန့ၣ် မ့ၢ်ဝဲဒၣ်တၢ်လၤတၢ်ကပီၤဖးဒိၣ်တခါ, တမ့ၢ်တၢ်လၢဘၣ်လဲၤမၤဘံၣ်မၤဘၢလဲၤခူသူၣ်လဲၤခူလံၤတမ့ၢ်ဘၣ်. တၢ်ဝဲန့ၣ်လဲၤလၢကညီဒီတကလုာ်အခၢၣ်စးညါ, နီၢ်ကီၢ်န့ၣ် နဘၣ်ပာ်ဖျါထီၣ်မ့ၢ်ဆူၣ် နဘၣ်ပာ်ဖျါထီၣ်မ့ၢ်အါတၢ်ဃီ, ဘၣ်မနုၤအဃိသတးလဲၣ် ထံဂုၤကီၢ်ဂၤကသ့ၣ်ညါဝဲဒၣ်စ့ၢ်ကီး အိ ပှၤဝဲအံၤကဲကီၢ်သူလ့ၤ အဝဲဒၣ်အခၢၣ်စးမုၢ်, ကဲပှၤကညီဒီတကလုာ်အခၢၣ်စးမုၢ်, အဃိသတးဒီးအသုဝဲသ့ၣ်တဖၣ် အိၣ်ဒီးတၢ်ဟူးတၢ်ဂဲၤဒ်လဲၣ်. ယဆိကမိၣ်သးလၢပမ့ၢ်မၤဖျါထီၣ် ကကန့ၣ်န့ၣ်ဒီး ကဂ့ၤဒိၣ်တစဲးဖိ, ဘၣ်ဘျီဘျီဒ်သိးဒီး အဝဲဒၣ် ပသိၣ်ဒူသ့ၣ်တဖၣ်န့ၣ် လိၣ်ဘၣ်တၢ်မၤစၢၤ, လိၣ်ဘၣ်တၢ်မၤစၢၤဒီးတီၣ်ဖျါထီၣ်တဘူၣ်, တၢ်ဘံၣ်တၢ်ဘၢတဲဝဲဒၣ် အနး နတတီၣ်ဖျါထီၣ်ဘၣ်မတၤတဂၤလၢကသ့ၣ်ညါပှၤတဂၤ, နဘၣ်တီၣ်ဖျါထီၣ်က့ၤ, အဃိသတးဒီးန့ၣ် နဂ့ၢ်နကျိၤနမ့ၢ်တပာ်ဖျါဘၣ်မတၤမးတသ့ၣ်ညါဘၣ်နီၤ. Irrawaddy အတၢ်ကစီၣ်န့ၣ်ဒီး နီၢ်ကီၢ်ကွဲးလီၤဝဲဒၣ်လၢမဟါတနံၤလံ, ဖဲ 14 5 2024, အတၢ်ကစီၣ်ခိၣ်တီဒ်တဲဝဲဒၣ်လၢ Japan အပဒိၣ်သ့ၣ်တဖၣ်အခၢၣ်စးမ့ၢ်နီၤ, ထံၣ်လီၤဝဲဒၣ်အသးဒီးကလုာ်ဒူၣ်ပှၤစိာ်တၢ်စုကဝဲၤလၢအဟူးဂဲၤဝဲဒၣ်လၢ ကီၢ်ပယီၤအပူၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီလၢ Irrawaddy ကွဲးဃာ်ဝဲဒၣ်န့ၣ်လီၤ. ဝံၤဘျီန့ၣ် Japan ပကိးလၢဖုၣ်ခီၣ်အခၢၣ်စးတဂၤအံၤ အမံၤဝဲဒၣ်လၢ Masahiro Komura အဝဲကဲဝဲဒၣ် ထံဂုၤကီၢ်ဂၤဝဲၤကျိၤ ပဒိၣ်ခံဂၤတဂၤ, တမ့ၢ်တိခိၣ်တဂၤဘၣ်, ယိၤကိးဝဲဒၣ်လၢ รัฐมนตรีช่วยกระทรวงการต่างประเทศของญี่ปุ่น မ့ၢ်ဝဲဒၣ် ထံဂုၤကီၢ်ဂၤဝဲၤကျိၤခိၣ်ခံဂၤတဂၤ, အဝဲကဲဝဲဒၣ် Japan အကီၢ်အခၢၣ်စး ဟဲထံၣ်လီၤဝဲဒၣ်အသးဒီးကလုာ်ဒူၣ်ပှၤစိာ်တၢ်စုကဝဲၤ လၢကီၢ်ပယီၤပူၤ တဲဝဲဒၣ် ဖဲမုၢ်ခံနံၤဖဲအပူၤကွံာ်အံၤန့ၣ်လီၤ. အဝဲန့ၣ် တဲဝဲပှၤလၢအပာ်ဖျါထီၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ မ့ၢ်ဝဲဒၣ် Japan အထံဂုၤကီၢ်ဂၤဝဲၤကျိၤ ပှၤဘၣ်မူဘၣ်ဒါ ပှၤဟ့ၣ်တၢ်ကစီၣ်အတၢ်ပာ်ဖျါန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် အတၢ်ထံၣ်လိာ်သးတဘျီညါအံၤ တၢ်လီၢ်တၢ်ကျဲဖဲလဲၣ်, ဒီးပှၤလဲၤအိၣ်ဖှိၣ်လဲၤထံၣ်လိာ်သကိးသးပှဲၤဂၤလဲၣ်, တဘၣ်တၢ်ပာ်ဖျါဝဲဒၣ်ဘၣ်န့ၣ်လီၤ. မ့မ့ၢ်လၢတၢ်ဂ့ၢ်တခါအံၤဒုး ပနၢ်ပၢၢ်သ့မး, ပနၢ်ပၢၢ်သ့လီၤ. လၢအခီပညီန့ၣ်ဒီး တၢ်လီၢ်တၢ်ကျဲဖဲလဲၣ် ကကဲဝဲဒၣ်တၢ်ဘံၣ်တၢ်ဘၢအတၢ်လီၢ်တၢ်ကျဲတခါ, ဒီးပှၤနီၣ်ဂံၢ်နီၣ်ဒွးဆံးအါလဲၣ် တဘၣ်တၢ်ပာ်ဖျါဝဲဒၣ်ဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်ပမ့ၢ်ဘၣ်ကွၢ်ကဒါက့ၤလၢတၢ်ဂီၤအပူၤ, လၢတၢ်ဂီၤအပူၤန့ၣ် ဖဲန့ၣ်န့ၣ် ပကထံၣ်ဘၣ်လၢ Japan အခၢၣ်စး Masahiro Komura န့ၣ် အဝဲဒိသကိးဝဲဒၣ်တၢ်ဂီၤ လၢတၢ်ဂီၤပူၤန့ၣ် ပထံၣ်ဝဲဒၣ်ပှၤသၢဂၤ, တိခိၣ်တဂၤန့ၣ် Komura ဒီးလီၤတံၢ်လံ, Japan အခၢၣ်စး, ခံဂၤတဂၤန့ၣ် KNU ပဒိၣ်ကွဲၤထူဝ့ အဝဲမ့ၢ်ဝဲဒၣ်ကညီဒီကလုာ်စၢဖှိၣ်ကရၢအခၢၣ်စး, ဝံၤဘျီသၢဂၤအကတၢၢ်တဂၤန့ၣ် မ့ၢ်ဝဲဒၣ် ခူအူရ့ အဝဲမ့ၢ်ဝဲဒၣ် KNPP ကရံၣ်နံၣ် မတၤဒ်လဲၣ် Progressive Party မတၤဒ်လဲၣ် ဝံသးစူၤ ယတိၢ်တန့ၢ်လၢၤဘၣ်, အဝဲကဲဝဲဒၣ်လၢကရံၣ်နံၣ်တကပၤအခၢၣ်စးန့ၣ်လီၤ. အဝဲန့ၣ်ဒီးလၢတၢ်ဂီၤပူၤန့ၣ် ပထံၣ်ဘၣ်ဒိဝဲဒၣ်န့ၣ်ဒုးဖျါဝဲဒၣ်သၢဂၤလီၤ. အကအါန့ၢ်န့ၣ်ဒီးသ့လီၤနီၤ, ကအိၣ်ထဲသၢဂၤဒီးသ့လီၤ. တၢ်ဂ့ၢ်ဝဲအံၤတဘၣ်တၢ်သ့ၣ်ညါဝဲဒၣ် ခီဖျိလၢပှၤတပာ်ဖျါဝဲဒၣ်ဘၣ်အဃိ ပတသ့ၣ်ညါတၢ်လီၤတံၢ်လီၤဆဲးထဲန့ၣ်တဘၣ်န့ၣ်လီၤ. အဝဲတဲကဒီးဝဲဒၣ်ဒ်အံၤ, တၢ်ကစီၣ်တဲဝဲဒၣ်လၢ Komura လၢအမ့ၢ်ဝဲဒၣ် ထံဂုၤကီၢ်ဂၤဝဲၤကျိၤ ပှၤဘၣ်မူဘၣ်ဒါခံဂၤတဂၤ လၢယပၣ်အကီၢ်န့ၣ် အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးကီၢ်ပယီၤအတၢ်ကီတၢ်ခဲ လၢတၢ်အိၣ်ဖှိၣ်အပူၤ အဝဲပာ်ဖျါထီၣ်ဝဲဒၣ် တဲဖျါထီၣ်ဝဲဒၣ်လၢတၢ်အိၣ်ဖှိၣ်အပူၤန့ၣ် တဲဝဲဒၣ်လၢ ပဝဲဒၣ်ဖုၣ်ခီၣ်ကီၢ်န့ၣ် ပအိၣ်ဒီးတၢ်သူၣ်မံသးမုာ် လၢသူၣ်လၢသးဒီဖျၢၣ်လီၤ. လၢပကဒုးအိၣ်ထီၣ် တၢ်ဃဲၣ် လီၤဘှါစဲကွံာ် တၢ်ကီတၢ်ခဲ လၢအကဲထီၣ်ဝဲဒၣ်အသးလၢကီၢ်ပယီၤပူၤသ့ၣ်တဖၣ် အဝဲန့ၣ် လၢယပၣ်ပှၤဘၣ်မူဘၣ်ဒါအထံဂုၤကီၢ်ဂၤ ဝဲၤကျိၤ ပှၤဘၣ်မူဘၣ်ဒါပာ်ဖျါဝဲဒၣ်ဒ်န့ၣ်, ဒီးဝံၤဘျီန့ၣ် တဲဝဲဒၣ်လၢဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ကလုာ်ဒူၣ်ခၢၣ်စး လၢအလဲၤထံၣ်လိာ်သးဒီးယပၣ်တဘျီညါအံၤ အသုဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ် တၢ်သူၣ်ခုသးခုဒီးတၢ်စံးဘျုးဝဲဒၣ်ဆူယပၣ် ပဒိၣ်သ့ၣ်တဖၣ်လၢအတၢ်ဂုာ်ကျဲးစၢး ဃဲၣ်လီၤဘှါစဲစၢၤ တၢ်ဂ့ၢ်ကီလၢအကဲထီၣ်ဝဲဒၣ်အသးလၢထံကီၢ်ဒီတဘ့ၣ်အပူၤန့ၣ်လီၤ. အဝဲန့ၣ်ဒီးလၢယပၣ်တကပၤဒုးတဲဝဲဒၣ်လီၤ ယိၤကွဲးဝဲဒၣ်ဒ်အံၤနီၤ, ญี่ปุ่นเต็มใจที่จะจัดการเจรจาเพื่อแก้ปัญหาดังกล่าว နီၤ, တဲဝဲဒၣ်ယပၣ်န့ၣ် တဲဝဲသးမ့ၢ်ဘၣ်ကဲထီၣ်ခၢၣ်စး လၢကဃဲၣ်လီၤဘှါစဲကွံာ်တၢ်ဂ့ၢ်ကီလၢအကဲထီၣ်ဝဲဒၣ်အသးလၢထံလီၢ်ကီၢ်ပူၤသ့ၣ်တဖၣ်န့ၣ် သးမုာ်သးလၢသးကမၤထီဘိန့ၣ်လီၤ. အဃိသတးဒီး တၢ်လၢယပၣ်ကီၢ်န့ၣ်ဒီး ပကမ့ၢ်တဲသ့မးလၢမ့ၢ်ဝဲဒၣ်ကီၢ်တဘ့ၣ် အမ့တမ့ၢ်လၢ ASEAN ဘၣ်, ဘၣ်ဆၣ်နာ်က့ဒီးလၢ Asia န့ၣ်ဒီး ပမ့ၢ်ဒၣ် Asia ထံဖိကီၢ်ဖိဒ်သိးသိး, ဒီးအဝဲဒၣ်မ့ၢ်ထံကီၢ်တဘ့ၣ်လၢပကတဲသ့မး ကခိးကွၢ်ဝဲဒၣ် ထံလီၢ်ကီၢ်ပူၤတၢ်ကဲထီၣ်သးသ့ၣ်တဖၣ်န့ၣ် ထီဘိလီၤ. အဃိသတးဒီးန့ၣ်ဒီး အိၣ်ဝဲဒၣ်တသ့လၢၤက့ဘၣ် မ့ၢ်တဲလိၤလိၤ. ဝံၤဘျီန့ၣ် အဝဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်ထီဘိထီဘိန့ၣ် ယပၣ်အကီၢ်န့ၣ် အဝဲဃ့ထီၣ်ဝဲဒၣ်လၢပယီၤပဒိၣ်လၢအပၢဆူၣ်ပၢစိးတၢ်တဖုအံၤန့ၣ် တဲဝဲဒၣ် မ်နကပတုာ်ကွံာ် တၢ်မၤသံမၤဝီတၢ်ဆူၣ်မဲာ်ကဲၤမဲာ် လၢနမၤဒီးနထံဖိကီၢ်ဖိ, နမၤဒီးနပှၤကမျၢၢ်သ့ၣ်တဖၣ်အံၤတထံၣ်ဃီတက့ၢ်. ပျၢ်ကွံာ်ပှၤလၢသုဖီၣ်ဃာ်သုစၢဃာ်အီၤ လၢအတဘၣ်တၢ်သိၣ်တၢ်သီဘၣ်သ့ၣ်တဖၣ်န့ၣ်တက့ၢ်. ဝံၤဘျီန့ၣ် သူၣ်ထီၣ် democracy လၢသုနီၢ်ကစၢ်ဒၣ်ဝဲအကီၢ်ပူၤ လၢအမ့ၢ် democracy အမ့ၢ်အတီတက့ၢ်. ဒီးပဝဲဒၣ် Tokyo အပဒိၣ် ခီပညီဖုၣ်ခီၣ်အပဒိၣ်န့ၣ် ပဆီၣ်ထွဲဝဲ ASEAN အတၢ်အၢၣ်လီၤယဲၢ်ထံၣ် လၢကဃဲၣ်လီၤဘှါစဲကွံာ်ဝဲဒၣ် ကီၢ်ပယီၤအတၢ်ဂ့ၢ်ကီအံၤစ့ၢ်ကီးန့ၣ်လီၤ. အခီပညီန့ၣ်ဒီး ယပၣ်အဲၣ်ဒိးတဲဝဲဒၣ်လၢ တၢ်ကဃဲၣ်လီၤဝဲဒၣ်တၢ်ဂ့ၢ်ကီလၢအကဲထီၣ်ဝဲဒၣ်အသးလၢကီၢ်ပယီၤပူၤန့ၣ် တမ့ၢ်လၢယပၣ်ကလီၤစးလဲးထီၣ်အသး ကလဲၤကပာ်ကွံာ်ဝဲဒၣ် ASEAN ထံကီၢ်သ့ၣ်တဖၣ်တမ့ၢ်ဘၣ်. တဲဝဲဒၣ် ပဆီၣ်ထွဲစ့ၢ်ကီး ASEAN အတၢ်အၢၣ်လီၤယဲၢ်ထံၣ်လၢအအိၣ်ဒီးကီၢ်ပယီၤသ့ၣ်တဖၣ် တၢ်တၢခံသၢလွံၢ်ယဲၢ်န့ၣ် တထံၣ်မးမ့ၢ်အီၤလၢတမၤထွဲဝဲဒၣ်ဘၣ်. အဃိသတးဒီးန့ၣ် ဘၣ်ဃးဒီးတၢ်သ့ၣ်တဖၣ်န့ၣ် ယပၣ်တဲဝဲဒၣ်လၢ ပဝဲဒၣ်ပထံၣ်ဃုာ်ဒီးပဆီၣ်ထွဲစ့ၢ်ကီးန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ဖဲလါ February ဖဲအပူၤကွံာ်န့ၣ် အဝဲအံၤန့ၣ် တမ့ၢ်ဝဲဒၣ်လၢထံဂုၤကီၢ်ဂၤဝဲၤကျိၤခံဂၤတဂၤလၢၤဘၣ်. ထံဂုၤကီၢ်ဂၤအဝဲၤကျိၤခိၣ်လၢအနီၢ်ကစၢ် အမံၤဝဲဒၣ်လၢ Yoko Kamikawa အဝဲပာ်ဖျါထီၣ်ဝဲဒၣ်ဒ်အံၤ, အဝဲသမၢဝဲဒၣ် ပယီၤသုးပဒိၣ်တဖုအံၤ လၢအဝဲသုးယံၤထီၣ်ဝဲဒၣ်တၢ်ဆၢကတီၢ် လၢကအိၣ်ဝဲဒၣ်လၢအတၢ်စိတၢ်ကမီၤအပူၤ လၢကမၤသံမၤဝီအပှၤထံဖိကီၢ်ဖိသ့ၣ်တဖၣ်တဘျီဝံၤတဘျီ, တဘျီဝံၤတဘျီ, သူဝဲဒၣ်ကိးဝဲဒၣ်လၢ curfew သ့ၣ်တဖၣ် လၢကီၢ်ဒီတဘ့ၣ်အပူၤ သူဝံၤသူက့ၤ သူဝံၤသူက့ၤ, 6 လါဝံၤမၤအါထီၣ် 6 လါ, 6 လါဝံၤမၤအါထီၣ် 6 လါ, အတၢ်န့ၣ်ကတၢၢ်ကတၢၢ်တသ့နီတဘျီလၢၤဘၣ်. အဃိသတးဒီးန့ၣ် Yoko Kamikawa တဲဝဲဒၣ်ပှၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တၢ်ဘျဲဘၣ်သးတကဲလၢၤတဲဝဲ. အဃိသတးဒီးန့ၣ် အဝဲအံၤတဲဝဲဒၣ် တမ့ၢ်တၢ်ဃဲၣ်လီၤဘှါစဲတၢ်ဂ့ၢ်ကီသ့ၣ်တဖၣ် လၢတၢ်အဲၣ်တၢ်ကွံ လၢတၢ်မုာ်တၢ်ခုၣ်ဘၣ်. နသူ curfew န့ၣ် ဒ်သိးဒီး နကမၤသံဆူၣ်မဲာ်ကဲၤမဲာ်နသဝီဖိသ့ၣ်တဖၣ် လၢထံလီၢ်ကီၢ်ပူၤန့ၣ်လီၤ. ဒ်သိးဒီးပသ့ၣ်ညါအသိး တဲဝဲဒၣ်ပှၤသံကိးမုၢ်နံၤဒဲးလၢကီၢ်တဘ့ၣ်အံၤအပူၤ ဟဲသးခီဖျိလၢပယီၤသုးပဒိၣ်သူဝဲဒၣ် curfew န့ၣ်လီၤ. အဝဲန့ၣ် ယိကိး ခါမံကါဝါ ယပၣ်အထံဂုၤကီၢ်ဂၤဝဲၤကျိၤခိၣ်ပာ်ဖျါထီၣ်ဝဲဒၣ်လၢအနီၢ်ကစၢ်နီၢ်ဆိ, ဒ်သိးယတဲန့ၣ်လီၤ ဘၣ်ဒီးတၢ်ဘၣ်အီၤကဘျဲတကဲလၢၤနၤ ဘၣ်ဃးဒီးပယီၤအကီၢ်တဘ့ၣ်အံၤ မၤဝဲဒၣ်မ့ၢ်သ့ဒ်ယဆိကမိၣ်သးကဘၣ်သးလဲၤတကျိၤလီၤဝဲဒၣ်ခိၣ်သၣ်ခံထီၣ်ထီၣ်ထီၣ်ကလးက့လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ် ယပၣ်နီၤ အထံကီၢ်အဝဲပာ်ဖျါထီၣ်ဝဲဒၣ်စ့ၢ်ကီး ဘၣ်ဃးဒီး အဝဲဒၣ်တၢ်ဖံးစၢၤမၤစၢၤ လၢကီၢ်ပယီၤပူၤလၢအဝဲဒၣ်မၤစၢၤ ယိၤတဲဝဲဒၣ်လၢ ช่วยเหลือด้านมนุษยธรรม နီၤ တမ့ၢ်လၢမၤစၢၤလၢကျိချံပှၤသၣ်လၢသိလၢကဘီယူၤလၢတၢ်ဒုးယၤတကပၤတမ့ၢ်ဘၣ်. အဝဲမၤစၢၤဘၣ်ဃးဒီးပှၤကမျၢၢ်သ့ၣ်တဖၣ်နီၤ လၢထံတကပၤလၢတၢ်အီၣ်တၢ်အီတကပၤလၢကသံၣ်ကသီတကပၤကလုာ်ကလုာ်န့ၣ် နီၤ တဲဝဲဒၣ်မၤစၢၤဝဲဒၣ်ခဲလၢာ်စးထီၣ်လၢနံၣ် 2021 တုၤဝဲဒၣ်လၢဆၢကတီၢ်နၣ်ရံၣ်ခါအံၤန့ၣ် လီၤလၢဝဲဒၣ်လၢ dollar အကကွဲၢ် 109 ကကွဲၢ်လၢ dollar န့ၣ်လီၤ. နမ့ၢ်ဘၣ်ပာ်ဖှိၣ်ကဒါလၢစ့ယိၤဒုး ပှၤဂီၢ်မုၢ်ဂီၢ်ပၤက့လီၤ. နီၤ စ့နီၣ်ဂံၢ်ဖးအါညါ တဲဝဲဒၣ် အသုဝဲသ့ၣ်တဖၣ်န့ၣ် မ့ၢ်သူၣ်လီၤဘှံးမ့ၢ်သးလီၤတီၤဘၣ်ဃးဒီးပယီၤအတၢ်ပၢတၢ်ပြး လၢအဖုၣ်ထီလီၤလီၢ်လၢအဆူၣ်မဲာ်ကဲၤမဲာ်ဒ်အံၤဘၣ်ဆၣ်သနာ်က့ အသုဝဲသ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ် တသးလၢာ်ဝဲဒၣ်ဘၣ်. ဘၣ်မနုၤအဃိသတးလဲၣ် ပှၤလၢအတူၢ်ဘၣ်တၢ်န့ၣ် တမ့ၢ်ပဒိၣ်ဘၣ် မ့ၢ်ဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါလၢအကတၢၢ်တဲဝဲဒၣ်ဖဲ 28 သၢ 2024 အခီပညီလါမၤစးဖဲအပူၤကွံာ်န့ၣ် တဲဝဲဒၣ်ဖဲန့ၣ်န့ၣ်ဒီး တၢ်တခါယတဲဂုာ်ဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ကစီၣ်တဘျီလံစ့ၢ်ကီး တၢ်ကစီၣ်ကွဲးဖျါထီၣ်ဝဲဒၣ်လၢဖဲန့ၣ်န့ၣ် NUG အပဒိၣ် ဒီး KNU အခၢၣ်စး ဒီး KNPP ကရံၣ်နံၣ်အခၢၣ်စး ဒီး KIA အခၢၣ်စး ဒီး Chin အခၢၣ်စး အသုဝဲသ့ၣ်တဖၣ် လဲၤထံၣ်လီၤဝဲဒၣ်အသးဒီး Derek Chollet ယဖးအမံၤမ့ၢ်ကမၣ်ဝံသးစူၤ အဝဲမ့ၢ်ဝဲဒၣ် အမဲရကၤကီၢ်အခၢၣ်စး အတၢ်လဲၤထံၣ်လိာ်သးတဘျီညါန့ၣ် ဖဲတၢ်တဘျီန့ၣ် မ့ၢ်ဝဲဒၣ် ကတိၤသကိးဝဲဒၣ်ဘၣ်ဃးဒီး ပှၤဃ့ၢ်မှံဟးဖျိးသ့ၣ်တဖၣ် တၢ်ကီတၢ်ခဲလၢအသုဝဲသ့ၣ်တဖၣ်ဘၣ်သဂၢၢ်ဝဲဒၣ် ဒီးတၢ်ကီတၢ်ခဲလၢအကဲထီၣ်ဝဲဒၣ်သးလၢကီၢ်ပယီၤအပူၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ဖဲတၢ်တဘျီန့ၣ်သနာ်က့ ပတထံၣ်ဘၣ်လၢပကီၢ်သူလ့ၤတကပၤပာ်ဖျါထီၣ်တၢ်နီတမံၤက့ဘၣ်. တၢ်တဝီညါအံၤဒီး ပတထံၣ်ပာ်ဖျါထီၣ်ဝဲဒၣ်နီတမံၤက့ဘၣ်. အဃိသတးန့ၣ်ဒီး မၤတဘၣ်ဘၣ် ယဆိကမိၣ်သးဒီးအဂ့ၢ်ကျိၤကအိၣ်တခါခါတခီ, မ့မ့ၢ်ယဲယမ့ၢ်ကဲကီၢ်ခိၣ်ဒီး အဟ့ၣ်ယကွၢ်ရၣ်အ့ၣ်ပှၤတဂၤ, ယလဲၤထံၣ်လိာ်သးဒီးကီၢ်ခိၣ်ကီၢ်နၢ်လၢထံဂုၤကီၢ်ဂၤဒီး ကထုးကလီအဲၣ်ပှၤတဂၤ, ကထုးဘၣ်လီကလးဃီလီၤ ဘၣ်သးဟ့ၣ်လၢပှၤသ့ၣ်ညါဃီ, တၢ်လၢတၢ်တမံၤတလၢ်န့ၣ် ဘၣ်သး နမ့ၢ်ဖျါလၢ media ပူၤန့ၣ် ပှၤကွၢ်ထံနၤက့, ပမၤတၢ်လၢပပှၤကလုာ်အဂီၢ်လီၤ ယဆိကမိၣ်သးလၢ ပတဘၣ်အိၣ်ဒီးတၢ်ပျံၤတၢ်ဖုးဘၣ်, တဲတဘၣ်ဘၣ် ယတဲတၢ်ကါအံၤ ပှၤလၢအအဲၣ်ဘၣ်ခိၣ်နၢ်သ့ၣ်တဖၣ်မ့ၢ်ကနၣ်ဝဲတလိၤနၢ်ဝဲခဲကဆိၣ်ဘၣ်ကွံာ်ယၤ, အဝဲန့ၣ်ဒီးမ့ၢ်ဝဲဒၣ် အံရဝဒံအတၢ်ကစီၣ် လၢကွဲးဃာ်ဝဲဒၣ်ဖဲ မဟါတနံၤဖဲလါထီၣ် 14 သီ ဘၣ်ဃးဒီးကလုာ်ဒူၣ် လၢအလဲၤထံၣ်လီၤဝဲဒၣ်အသးဒီး ယပၣ်အခၢၣ်စးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.